နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ပှၤဆှၢဃီၤတၢ်မၤစၢၤတနံၤညါအံၤ အိၣ်ဝဲဒၣ်သၢဒူၣ်, နီၢ်ကီၢ်အဝဲတဒူၣ်ဒံးလၢမဟါလၢတဟါတနံၤလံ. ဆှၢဃီၤဝဲဒၣ်စ့တိခိၣ်တဒူၣ်န့ၣ်, တိခိၣ်တဒူၣ်န့ၣ် လွဲနုာ်ဃီၤဝဲဒၣ်စ့ လၢယ bank account ပူၤန့ၣ် 130015 ဘး, 130015 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဖံဝါဖီဖံ 50, ထံခုၣ် 50, စီလိၣ်ဝါ 50, စီန့ၢ်တၢ်ဂ့ၤ 50, ခွါလ့နံၣ် 50, တပာ်ဖျါမံၤဘၣ် တပီၢ်, ဝံၤဘျီအကတၢၢ်တဂၤန့ၣ် ဆၢဂ့ၤန့ၢ်ဖီထူ ခံပီၢ် 10 န့ၣ်လီၤ. ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Melbourne လၢကီၢ်အီစထြ့လယါန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအဆဲးကျိးလိာ်သးဒီးယၤ မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ် သုးခိၣ်အဲၣ်ခွံအဆ့ကၤပှ့ၤန့ၣ် 12000, 12000, ဝံၤဘျီဒ်ဒီးအစ့အိၣ်တ့ၢ်က့ၤဝဲဒၣ် တမၢတပီၢ် 45 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်လၢအအိၣ်ဝဲဒၣ်လၢ Melbourne ကီၢ်အီစထြ့လယါ အတၢ်မၤစၢၤဝဲဒၣ်သုးခိၣ်အဲၣ်ခွံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤ ဆှၢဃီၤဝဲဒၣ်စ့ 397,028 ဘး ဒီးအစတၣ် 70, အစတၣ် 70 ခါဒုးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 397,028 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ တံကီၤလၤဒီးအပှၤဟံၣ်ဖိ သၢပီၢ် 50, သီဖ့ၣ်ဒီးအပှၤဟံၣ်ဖိတပီၢ်, ကိးစဲဒီးအပှၤဟံၣ်ဖိတပီၢ်, န့ၢ်လ့ထိဒီးအပှၤဟံၣ်ဖိတပီၢ်, မုၢ်ဂၤခရံာ်ဟဲဒီးအပှၤဟံၣ်ဖိတပီၢ်, ထူထူဝါဒီးအပှၤဟံၣ်ဖိတပီၢ်, လဲလဲဝ့ၤဒီးအပှၤဟံၣ်ဖိ 50, အ့မၣ်ဒီးအပှၤဟံၣ်ဖိတပီၢ်, ပမ့ၢ်ထူဒီးအပှၤဟံၣ်ဖိတပီၢ်, ဒီးပှၤမၤစၢၤတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Sheboygan, Wisconsin ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ, တိခိၣ်တခါန့ၣ် မၢမၤစၢၤဝဲဒၣ်သုးက့တၢ, သုးက့တၢသုးတၢ်လိၣ်သ့ၣ်တဖၣ်န့ၣ် 10000, ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤပှၤဃ့ၢ်မှံဟးဖျိး ပှၤစံၣ်တၢ်ဒုးလၢသုးက့သၢသ့ၣ်တဖၣ်န့ၣ် အတၢ်အီၣ်ပှ့ၤသုးက့သၢနီၤ, ပှၤဃ့ၢ်တၢ်ဒုးလၢသုးက့သၢတၢ်အီၣ်ပှ့ၤန့ၣ် 10000, ဝံၤဘျီန့ၣ် မၤစၢၤသုးခိၣ်စၢလိ ဒီးအပှၤသ့ၣ်တဖၣ်သုးအတၢ်လိၣ်န့ၣ် 10000, ဝံၤဘျီန့ၣ် မၤစၢၤသုးခိၣ်အဲၣ်ခွံ သုးတၢ်လိၣ်သ့ၣ်တဖၣ်န့ၣ် 74000 န့ၣ်လီၤ. ဝံၤဘျီန့ၣ်ဒီး အဝဲအစ့အိၣ်တ့ၢ်က့ၤ 2528 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဒီဝဲၢ်တနီၤလၢအအိၣ်ဝဲဒၣ်လၢ Sheboygan, Wisconsin ကီၢ်အမဲရကၤ, ပှၤတီခိၣ်ရိၣ်မဲလၢတၢ်ဃုကျိၣ်ဃုစ့ထၢကျိၣ်ထၢစ့တဘျီညါအံၤန့ၣ် ပကိးဝဲဒၣ်မံၤလၢတံကီၤလၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ အကတၢၢ်တဒူၣ် အအံၤတဒူၣ်အံၤ ဆှၢဃီၤဝဲဒၣ်စ့ လၢယစုပူၤန့ၣ် 3,50,095 ဘး ဒီး 83 စတၣ်, 83 စတၣ်ခါန့ၣ် တန့ၢ်ဘၣ်စ့ၢ်ကီးဘၣ်, န့ၢ်ဘၣ်ဝဲဒၣ်စ့ 3,50,095 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်ဒ်အံၤ, တံဆီဒံၣ် ဒီးအပှၤမၤသကိးတၢ်သ့ၣ်တဖၣ်, ပှၤမၤစၢၤတၢ်တိခိၣ်တဂၤန့ၣ် တံဆီဒံၣ်န့ၣ် ခံပီၢ်, မုၢ်ဂၤဘိလၣ်န့ၣ် ဃိးပီၢ်, မုၢ်ဂၤမၣ်အိန့ၣ် 25 ဘး, မုၢ်မုၣ်န့ၣ် 50, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Chapel Hill လၢ North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ် တိခိၣ်တခါန့ၣ် မၢဟ့ၣ်လီၤမၤစၢၤဝဲဒၣ်သုးခိၣ်နၢၤဒါန့ၣ် 142,012 ဘး, တၢ်တခါအံၤန့ၣ် ကဲဝဲဒၣ်မုၢ်ဂၤဘိလၣ်အစ့ မၤစၢၤသုးခိၣ်နၢၤဒါ 142,012 ဘး, ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် မၤစၢၤဝဲဒၣ် ဟုသးပှ့ၤလၢသုးက့သၢ ပှၤဘၣ်ကီဘၣ်ခဲ ပှၤစံၣ်တၢ်ဒုးလၢသုးက့သၢသ့ၣ်တဖၣ်အတၢ်အီၣ်တၢ်အီပှ့ၤ 20000 တီတီ, ဝံၤဘျီန့ၣ် အစ့အိၣ်တ့ၢ်က့ၤဝဲ 37,083 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲၢ်သ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တံဆီဒံၣ် နီၢ်ကီၢ်ယကိးလၢကၠီနီၤ ကၠီဆီဒံၣ်ဒီးအပှၤမၤသကိးတၢ်သ့ၣ်တဖၣ်နီၤ ပှၤမၤစၢၤတၢ်န့ၣ်ဝဲကၠီဆီဒံၣ် မုၢ်ဂၤဘိလၣ်နီၤ မုၢ်ဂၤမၣ်အိၣ်နီၤ မုၢ်မုၣ်သ့ၣ်တဖၣ်နီၤ အိၣ်လၢ Chapel Hill, North Carolina ကီၢ်အမဲရကၤသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.